ဟါလၢအဂ့ၤ ဒီပုၢ်ဒီဝဲၢ်နီၤ မိၢ်ပၢ်သရၣ်သမါ ကၠီနီၤပုၢ်ဝဲၢ်ကိးဂၤဒဲး, တဟါညါအံၤ ပထံၣ်လိာ်သးလၢတၢ်ဂ့ၢ်တၢ်ကျိၤတၢ်ကစီၣ် ဒီးတၢ်ဂ့ၢ်တၢ်ကျိၤတၢ်ကစီၣ်လၢကတဲပၠးဝဲဒၣ်ဒီပုၢ်ဒီဝဲၢ် မိၢ်ပၢ်သရၣ်သမါသ့ၣ်တဖၣ်န့ၣ်, တၢ်ဂ့ၢ်တၢ်ကျိၤတၢ်ကစီၣ်ကအိၣ်ဝဲဒၣ်ခံပတီၢ် လၢအမ့ၢ်ဝဲဒၣ်တၢတပတီၢ်န့ၣ် ပသ့ၣ်ညါဘၣ်ဝဲဒၣ်လၢ KNU အဝဲဒၣ် ဒ့ၣ်တဝဲၤကီၢ်ရ့ၣ် လၢအမ့ၢ်ဝဲဒၣ် KNLA သုးရ့ၣ် 10, sorry, သုးရ့ၣ် 11 စုတီၤဖီလာ် ကိးဝဲဒၣ်လၢ Black Cobra Club မ့ၢ်နီၤ, အဝဲသ့ၣ်ထုးထီၣ်အဝဲဒၣ် ထုးထီၣ်ဝဲဒၣ်တၢ်ဘျၢယဲၢ်ထံၣ်လၢကမျၢၢ်ကဘၣ်လူၤပိာ်ထွဲဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်မ့ၢ်နီၤ, တၢ်ဂ့ၢ်တၢ်ကျိၤတခါ ဒီးတၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါန့ၣ် ဘၣ်ထွဲဘၣ်ဃးဝဲဒၣ်လၢ မကွေးကီၢ်ခီဒိၣ်လၢကိးဝဲဒၣ်လၢ ချောင်းကီၢ်ဆၣ် မ့ၢ်နီၤ, ချောင်း မ့ၢ်နီၤ, ပယီၤကိး ချောင်းသာ လၢမ့ၢ် ချောင်းကီၢ်ဆၣ် လၢ ချောင်းသာ သဝီဖဲဖဲန့ၣ်မ့ၢ်နီၤ, ဒီးပသ့ၣ်ညါလၢဖဲဖဲန့ၣ် သုးမီၤစိရိၤဖီၣ်သမူချုးဝဲဒၣ် PDF အဂၤ 20, တဲဒၣ်ဒိ ခဲလၢာ်ခဲဆ့န့ၣ် အဂၤ 20 မ့ၢ်နီၤ, သံဝဲဒၣ်မ့ၢ်နီၤ, ဒီးဖီၣ်သမူချုးဝဲဒၣ်ဒီးခးသံကွံာ်ဝဲဒၣ် ခဲလၢာ်ခဲဆ့ 17 ဂၤ, ခီပညီနုာ်လီၤဒုးဝဲ နုာ်လီၤဆၢကတီၢ်ဒီးဖီၣ်သမူချုးဝဲ sorry ယတဲဟဲအံၤ ဒီပုၢ်ဒီဝဲၢ်နၢ်ပၢၢ်တဆၢဘၣ်. ခီပညီန့ၣ် ဖဲ ချောင်းသာ န့ၣ် သုးမီၤစိရိၤန့ၣ် နုာ်လီၤဖီၣ်ဝဲသမူချုးဝဲ PDF န့ၣ် 17 ဂၤ, ဖဲတၢ်နုာ်လီၤဖီၣ်သမူချုးအဆၢကတီၢ်ခါန့ၣ်နီၤ တၢ်ခးလိာ်သးကဲထီၣ်အခါန့ၣ် PDF န့ၣ် သံဝဲသၢဂၤတဘျီဃီဝံၤ ပှၤဖီၣ်ချုးဝဲဒၣ် 17 ဂၤ, နီၢ်နီၢ်န့ၣ် ဖီၣ်ချုးဝဲ 19 ဂၤ, သနာ်က့စံၣ်ဖျိးချုးခံဂၤအဃိ, ဒီးပှၤလၢဘၣ်တၢ်ဖီၣ်ချုးသ့ၣ်တဖၣ်န့ၣ် ဘၣ်တၢ်ခးသံကွံာ်ဝဲခဲလၢာ်အဂ့ၢ် တၢ်ဂ့ၢ်တၢ်ကျိၤန့ၣ်လီၤ. ဒီးမ့မ့ၢ်လၢတၢ်ဂီၤတၢ်ဖီၣ်ဒီး ဒီပုၢ်ဒီဝဲၢ်ယပာ်န့ၢ်သုလၢအဝဲဖဲဖဲဒုးတသ့ဘၣ်, ဘၣ်မနုၤအိၣ်ဒီးတၢ်သိၣ်တၢ်သီတၢ်ဘျၢတၢ်လၢ YouTube န့ၣ်, ဒီးသုနုာ်လီၤကွၢ်လၢ page သ့ၣ်တဖၣ်အပူၤသ့လီၤလၢအဝဲဒၣ် သု ဒီးတၢ်ကစီၣ်လၢအဒိၣ်ဒီး VOA, BBC, RFA မ့ၢ်ဂ့ၤ, ဒီးပယီၤတၢ်ကစီၣ်လၢအဂၤခ့ၣ်သ့ၣ်သ့ၣ်မ့ၢ်ဂ့ၤ, အဝဲဒၣ်မံၤလၢအသးသ့ၣ်တၢ်ကစီၣ်ခဲလၢာ်မ့ၢ်နီၤ, ဒီးအဝဲသ့ၣ်ပာ်လီၤဝဲဒၣ်ဒီးပှၤထံကၠိသ့ၣ်တဖၣ်ဖဲန့ၣ်ဖျါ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 လီၤမ့ၢ်နီၤ, ဒီးဖဲန့ၣ်တၢ်လီၤတံၢ်လီၤဆဲးန့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. Okay, ပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် တဲဝဲဒၣ်ဒ်အံၤမ့ၢ်နီၤ, မီတီဟီၣ်ကဝီၤသုးဂ့ၢ်ဝီဆၢကတီၢ်မ့ၢ်နီၤ, လၢကိးဒၣ်သုးဂ့ၢ်ဝီဆၢကတီၢ်န့ၣ် Black Cobra Club ထုးထီၣ်ပာ်ဖျါဝဲတၢ်ဘျၢယဲၢ်ထံၣ်လၢကမျၢၢ်ကဘၣ်လူၤပိာ်ထွဲဝဲဒၣ်မ့ၢ်နီၤ. နီၢ်နီၢ်န့ၣ် တၢ်လၢ Black Cobra Club တဖုအံၤန့ၣ် မ့မ့ၢ်လၢ တၢ်ကစီၣ်လၢကညီတၢ်ကစီၣ်လၢတခါတကွဲးဖျါဝဲအဂ့ၢ်အခီၣ်ထံးခီၣ်ဘိ အမ့ၢ်ဝဲဒၣ် KNLA သုးက့နီၣ်ဂံၢ် 4 သုးရ့ၣ် 11 စုတီၤအဖီလာ်သုးကျိၤတဘိ လၢအဟူးဂဲၤဝဲဒၣ် ကိးလီၤအမံၤလၢ Black Cobra Club လၢအမ့ၢ်ဝဲဒၣ် ဂုၢ်သီသူသုးကျိၤန့ၣ်လီၤ တဲဝဲဒၣ်မ့ၢ်နီၤ. တၢ်ဂ့ၢ်တၢ်ကျိၤန့ၣ် KNU ကညီဒီကလုာ်စၢဖှိၣ်ကရၢသုးက့ 4 တနီသရံၣ်ကီၢ်ဆၣ် မီတီဟီၣ်ကဝီၤပူၤ သုးဂ့ၢ်ဝီတၢ်ဟူးတၢ်ဂဲၤအဆၢကတီၢ် ကမျၢၢ်လီၢ်ကဝီၤဖိတဖၣ် ကလူၤပိာ်ထွဲ မၤထွဲတၢ်နဲၣ်လီၤယဲၢ်ထံၣ်အဂ့ၢ်န့ၣ် Black Cobra Club ထုးထီၣ်ပာ်ဖျါဝဲဒၣ် ဖဲမဟါလါယူၤအသီ 10 အနံၤန့ၣ်လီၤ. လါယူၤလံအသီ 10 အနံၤန့ၣ်လီၤ တဲဝဲဒၣ်. တနီသရံၣ်မီတီကီၢ်ဆၢဟီၣ်ကဝီၤပူၤ တကီၢ်ခါခဲအံၤ တၢ်ပၢၢ်ဆၢသုးပာ်ဖှိၣ်ကစးထီၣ်ကဒီးဝဲဒၣ်သုးဂ့ၢ်ဝီ တၢ်ဟူးတၢ်ဂဲၤအဃိ လၢကမျၢၢ်လီၢ်ကဝီၤဖိတဖၣ် တၢ်ဘံၣ်တၢ်ဘၢအဂီၢ် ကဘၣ်လူၤပိာ်ထွဲဝဲဒၣ်တၢ်နဲၣ်လီၤယဲၢ်ထံၣ်လၢအမ့ၢ်ဝဲဒၣ် Black Cobra Club ထုးထီၣ်ဘိးဘၣ်ပာ်ဖျါဝဲန့ၣ်လီၤ. ခီပညီသုးက့ 4 ကယါကဒါဝဲဒၣ် အဝဲမီၤစိရိၤလၢအဟဲထီၣ်ဟူးဂဲၤဖဲ မၤန့ၢ်က့ၤဝဲဒၣ်မီတီ တၢ်လီၢ်တဖၣ်န့ၣ်မ့ၢ်နီၤ ပှၤကယါကဒါဝဲသ့ၣ်အဃိန့ၣ် လၢကမျၢၢ်သ့ၣ်တဖၣ်တၢ်ဘံၣ်တၢ်ဘၢအဂီၢ်ဒီးတၢ်ဟ့ၣ်ပလီၢ်ကဒီးဝဲဒၣ်ကမျၢၢ်သ့ၣ်တဖၣ်န့ၣ်လီၤ. တၢ်နဲၣ်လီၤသ့ၣ်တဖၣ်အံၤမ့ၢ်ဝဲဒၣ် တၢ စးထီၣ်လၢမိၢ်ဒီဝ့ၢ်နုာ်လီၤ ကိးဒၣ်လၢ နကသတြဲၤ, ကိးဒၣ် နကသတြဲၤ, နကသတြဲၤ တုၤလၢနီၣ်ဂံၢ် 9 သဝီပူၤ သိလ့ၣ်တၢ်ဝံစိာ်တီဆၢတဖၣ် တၢ်တဘၣ်လ့ၣ်ထီၣ်လ့ၣ်လူၤဝဲဒၣ်ဘၣ်ဒီး ကမျၢၢ်တဖၣ်ကဘၣ်သူဝဲ သိလ့ၣ်လၢအစံး သိလ့ၣ်ယီၢ်စဲးကၢအဂ့ၢ်န့ၣ်လီၤ. ခီပညီန့ၣ် အဝဲသုနၢ်ပၢၢ်လီၤမ့ၢ်ဧါ, ခီပညီကမျၢၢ်လၢလ့ၣ်လူၤသ့ၣ်တဖၣ်န့ၣ် ကါဖးဒိၣ်အီၤဒုး truck သ့ၣ်တဖၣ်န့ၣ် တၢ်တဟ့ၣ်ဝဲခွဲးလၢလ့ၣ်လူၤဘၣ်. တၢ်ဟ့ၣ်ဝဲဒၣ်လၢကါဖိ ဒ်သိးပတဲဒၣ်ဒီး four wheel သ့ၣ်တဖၣ်မ့ၢ်ဂ့ၤ အဝဲဒၣ် pickup truck သ့ၣ်တဖၣ်ယိယိဖိဒ်န့ၣ်မ့ၢ်နီၤ, ကါဖိဒီးစဲးကၢဒီးစဲးပ့သ့ၣ်တဖၣ်လီၤ. မ့မ့ၢ်လၢကါဖးဒိၣ်လၢဆီၣ်ဘ့ကါ အဝဲဒၣ်စဲးဘ့ကါသ့ၣ်တဖၣ်န့ၣ် အဒိပှၤတတူၢ်လိာ်ဘၣ်ဒ်န့ၣ်မ့ၢ်နီၤ, အဲၣ်ဒိးတဲဒ်န့ၣ်. ဒီးခံထံၣ်တထံၣ်န့ၣ် စးထီၣ်လၢ ထိခၣ်ကျဲစဲးဖး, ထိခၣ်ကျဲဖးဒ့မ့ၢ်နီၤ, ဒီးတုၤလၢနီၣ်ဂံၢ် 9 သဝီကျဲအပူၤန့ၣ် လ့ၤတက့ၤတၢ်တဘၣ်ဟးထီၣ်က့ၤလီၤဝဲဘၣ်. တၢ်လီၢ်အံၤမ့ၢ်ဝဲတၢ်ပာ်ပနီၣ်လီၢ်အဂ့ၢ်န့ၣ် အဂ့ၢ်တဲဝဲဒၣ်မ့ၢ်နီၤ. ဒီးနီၣ်ဂံၢ် 3 န့ၣ် တၢ်ပာ်ပနီၣ်ဟီၣ်ကဝီၤတဖၣ်အပူၤ တၢ်မ့ၢ်ဟးထီၣ်က့ၤလီၤဝဲန့ၣ် ကမၣ်လိာ်သးဒ်သိးသုးဂ့ၢ်ဝီတၢ်ပညိၣ်ခးလီၢ်ဒီး တၢ်ကဘၣ် ဒိဘၣ်ထံးကဲထီၣ်ဝဲသ့အဃိ တၢ်ကဘၣ်ပလီၢ်သးဒိကနၣ်လူၤပိာ်ထွဲအဂ့ၢ်န့ၣ်လီၤ. မ့ၢ်ဟးထီၣ်ဒုးပှၤတဲဝံၤလံ, ဒီးပှၤမ့ၢ်ဆိကမိၣ်လၢဒုၣ်ဒါဒီး ခီပညီတၢ်ဘံၣ်တၢ်ဘၢအလီၢ်ဝဲဒီး တၢ်ပှၤမ့ၢ်ခးကမၣ်သုဒုး တညီဘၣ်မ့ၢ်နီၤ, ခီပညီပှၤဟ့ၣ်ပလီၢ်လံမ့ၢ်နီၤ, ပှၤကစးထီၣ်ဒုးယၤဂ့ၢ်ဝီအဃိန့ၣ် တၢ်ဒုးယၤဂ့ၢ်ဝီန့ၣ် ကအိၣ်ကလုာ်ကလုာ်မ့ၢ်နီၤ. လွံၢ်, ပှၤလၢအဟ့ၣ်သုးကရူၢ်တၢ်ကစီၣ် ဟံးန့ၢ်ဝဲပယီၤသုးတၢ်ကစီၣ်ဒီး ဆီၣ်ထွဲမၤစၢၤပယီၤသုးသ့ၣ်တဖၣ်အံၤ တၢ်ကသမံသမိးဒီးဟံးန့ၢ်ဝဲအရ့အဃိ ကမျၢၢ်လီၢ်ကဝီၤတဖၣ် ကဘၣ်အိၣ်ပျီပျီရှဲရှဲဒီးသုးကရူၢ် တဘၣ်မၤဘၣ်ထွဲအသးဒီးသုးကရူၢ်ဘၣ်န့ၣ်လီၤ. ယဲၢ်, သုးဂ့ၢ်ဝီတၢ်ဟူးတၢ်ဂဲၤကတီၢ်ပူၤ တၢ်ပညိၣ်ဝဲအဒိၣ်ကတၢၢ် တၢ်ကမၤဝဲတၢ်သမံသမိးဘၣ်ဃးဒီးတၢ်ဝံစိာ်တီဆၢ စုကဝဲၤပီးလီၢ်လၢအဘၣ်ထွဲဒီးသုးကရူၢ်တဖၣ်အသိးသ့အဃိ တၢ်တဘၣ်စိာ်ခီဆၢဝဲစုကဝဲၤပီးလီၢ်တဖၣ်ဘၣ်အဂ့ၢ် ပာ်ဖျါထီၣ်ဝဲဒၣ်န့ၣ်လီၤ. လၢန့ၣ်အမဲာ်ညါ တၢ်နဲၣ်လီၤသ့ၣ်တဖၣ်အံၤ တၢ်ကဖီၣ်ဝဲဒီး ကဟ့ၣ်ဝဲတၢ်ကမၣ်လၢဒိၣ်ဒိၣ်မုၢ်မုၢ်အိၣ်ဝဲဒၣ်သ့အဃိ ကမျၢၢ်လီၢ်ကဝီၤဖိတဖၣ် တဘၣ်လူၤပိာ်ထွဲဝဲ ကဘၣ်လူၤပိာ်ထွဲဝဲတၢ်တြီတံာ်တာ်ပာ်ပနီၣ်တဖၣ်အံၤ လီၤတံၢ်လီၤဆဲးအဂ့ၢ်န့ၣ် စီၣ်ခူထီၣ်ပာ်ဖျါဝဲစ့ၢ်ကီးန့ၣ်လီၤ. သုးကရူၢ်အံၤ စးထီၣ်ဖဲ 2026 နံၣ် လါအ့ဖြ့ၣ်အပူၤ တၢ်ဒုးယၤသုးကလၢၤခံဖျၢၣ်လၢသုးရ့ၣ်ပၣ်ဃုာ်ဝဲ 11 ရ့ၣ်သ့ၣ်တဖၣ်အံၤ နုာ်လီၤမၤဝဲဟီၣ်ကဝီၤမဲာ်ဖံးခိၣ်တၢ်ဟူးတၢ်ဂဲၤဒီး မၤဝဲကဘီယူၤတၢ်ဆီၣ်ဒုးတ့ၢ်လီၤမ့ၣ်ပိၢ် တၢ်ခးလီၤကျိဖးဒိၣ် drone တၢ်လီၢ် drone ဒီးတၢ်ထီၣ်ဒုးသ့ၣ်တဖၣ်စးထီၣ်လၢ သဲဖၠူသဝီတုၤလၢမီၢ်တီဝ့ၢ်ကျဲမုၢ်တကျိၤပူၤအိၣ်ဝဲအသိး ကမျၢၢ်တၢ်ဘၣ်ဒိဘၣ်ထံးအါထီၣ်ဝဲအဖီခိၣ် တၢ်ပၢၢ်ဆၢသုးကရူၢ်ဂုၤက့ၤအလီၢ်ခံလၢမီၢ်တီဝ့ၢ်ဒီး ထိၣ်ခၣ်မီၢ်တီကျဲမုၢ်ဖးဒိၣ်ပူၤဖဲလါမ့ၤ 16 သီအနံၤအဂ့ၢ်န့ၣ် Black Cobra Clan ပာ်ဖျါဝဲဒၣ်န့ၣ်လီၤ. တကတီၢ်ဃီလၢတၢ်ကဒိၣ်စိက့ၤဝဲ တနီသရံၣ်ကီၢ်ဆၣ် မီၢ်တီကီၢ်ဆၣ် မီၢ်တီကီၢ်ဆၢ ဟီၣ်ကဝီၤသိလ့ၣ်ကျဲအဂီၢ် အပူၤကွံာ် မၤဝဲသုးကျိၤတၢ်ဟူးတၢ်ဂဲၤအဃိ 2024 နံၣ် လါဒံၣ်စဲဘၢၣ်အပူၤ တၢ်ဒုးကဲထီၣ်ဝဲ ဒီးတၢ်ပၢၢ်ဆၢသုးပာ်ဖှိၣ်ကရူၢ် ကရၢတဖၣ်ဒီးတၢ်ဒုးလိာ်သးအံၤ ယံာ်ဝဲလၢတနံၣ်ဒီးလွံၢ်လါဃၣ်ဃၣ်အဂ့ၢ်သ့ၣ်ညါဘၣ်န့ၣ်လီၤ. ဒ်န့ၣ်အသိးတၢ်ထီၣ်ဒုးဒီးကတီၢ်ပူၤ တၢ်ပၢၢ်ဆၢသုးကရူၢ်တဖၣ် ခူးတြီဝဲသုးကရူၢ်န့ၣ်လီၤ. တကးဘၣ် ထီၣ်မၤန့ၢ်ဝဲသုးကရူၢ် တၢ်လီၢ်လၢအိၣ်ဖဲမီၢ်တီအဝ့ၢ်တဖၣ်ဒီး ပၢၤဃာ်ဝဲန့ၣ်တုၤလၢ 6 လါဒီး ဝံၤဒီးသုးကရူၢ်တကပၤအံၤ ပာ်သံအဂၤ 500 ဘျဲၣ် ဘၣ်ဒိဘၣ်ထံးဝဲ 1000 ဘျဲၣ်အသိး ဖီၣ်မူန့ၢ်ဝဲပယီၤသုးလၢတၢ်ဒုးပူၤ 53 ဂၤမဲာ်ညါ ပယီၤသုးအပှၤလၢနုာ်လီၤအိၣ်ကဒုလၢတၢ်ပၢၢ်ဆၢသုးပာ်ဖှိၣ်ကရူၢ် အိၣ်ဝဲ 46 ဂၤအဂ့ၢ် ပာ်ဖျါဝဲဒၣ်စ့ၢ်ကီးန့ၣ်လီၤ. ခီပညီန့ၣ် ဒီပုၢ်ဒီဝဲၢ်နီၤ ပထံၣ်ဘၣ်လီၤလၢတၢ်ပာ်ဖျါအပူၤဒီးလံာ်ရၣ်လီၤပူၤန့ၣ်နီၤ ပှၤတနီၤနီၤဒုးတူၢ်လိာ်ဝဲသ့ တတူၢ်လိာ်ဘၣ်သ့. ဘၣ်ဆၣ်သနာ်က့ လီၤဆီဒၣ်တၢ်ယအဲၣ်ဒိးဟ့ၣ်ကူၣ်ဟ့ၣ်ဖးဒီပုၢ်ဒီဝဲၢ်လၢ အအိၣ်လၢဟီၣ်ကဝီၤလၢ တၢ်ထုးထီၣ်လံာ်ပာ်ဖျါပူၤန့ၣ်မ့ၢ်နီၤ သုအိၣ်လၢဟီၣ်ကဝီၤဝဲန့ၣ် မ်သုကလူၤပိာ်ထွဲဘၣ်ဒီးအဝဲဒၣ် အဝဲပကတဲလဲၣ် ပှၤဖီၣ်စုကဝဲၤမ့ၢ်ဂ့ၤ ပှၤသ့ၣ်တဖၣ်တၢ်နဲၣ်လီၤတက့ၢ်မ့ၢ်နီၤ. မ့မ့ၢ်လၢပှၤလၢအိၣ်လၢတၢ်ချၢ အိၣ်လၢထံဂုၤကီၢ်ဂၤ အိၣ်လၢတၢ်တဘူးဒီးဟီၣ်ကဝီၤဝဲဘၣ်န့ၣ် အဝဲတူၢ်လိာ်တတူၢ်လိာ်ဂ့ၤန့ၣ် အဝဲသ့ၣ်အဂီၢ်တမ့ၢ်တၢ်ဂ့ၢ်ကီဘၣ်. အဝဲန့ၣ် အဝဲသ့ၣ်န့ၣ် ထီဒါသ့တူၢ်လိာ်တၢ်ခွဲးတၢ်ယာ်လီၤနီၤ. အဝဲသ့ၣ်တအိၣ်ဘၣ်လၢဟီၣ်ကဝီၤဖဲန့ၣ်ပပူၤဘၣ်အဃိန့ၣ် ခီပညီအိၣ်လၢအပူၤကွံာ်ဒီးဟးထီၣ်က့ၤလံအဃိတၢ်ဒီး လၢအဝဲသ့ၣ်အဂီၢ်န့ၣ် တၢ်ဂ့ၢ်ကီတအိၣ်ဘၣ်. ဒီပုၢ်ဒီဝဲၢ်လၢအိၣ်ဆိးဝဲလၢဟီၣ်ကဝီၤသ့ၣ်တဖၣ်ဒ်လၢအိၣ်ဒံးလၢခဲခဲအံၤဟီဒ်န့ၣ် မ်သုကလူၤပိာ်ထွဲတၢ်နဲၣ်လီၤတၢ်ဘျၢတက့ၢ်. ခီပညီဒ်သိးလၢတၢ်ဂ့ၢ်မ့ၢ်ကဲထီၣ်သးတမံၤမံၤန့ၣ် တၢ်ဂ့ၢ်ကီန့ၣ် တမ့ၢ်လၢပှၤလၢအိၣ်လၢကီၢ်ချၢ ပှၤလၢအိၣ်လၢအဂၤသ့ၣ်တဖၣ်န့ၣ် ကတူၢ်ဘၣ်ဒ်သိးနသုဘၣ်မ့ၢ်နီၤ. ခီပညီအဲၣ်ဒိးတဲန့ၣ် တၢ်လီၢ်တၢ်ကျဲလၢတၢ်ပာ်ပနီၣ်ဝဲလၢဒုးယၤတၢ်ဟူးတၢ်ဂဲၤအလီၢ်န့ၣ် ဒ်ပှၤဘၣ်မူဘၣ်ဒါဟ့ၣ်ပလီၢ်တ့ၢ်ဝဲဒၣ်အသိးန့ၣ် မ်သုကအိၣ်ဒီးတၢ်ပလီၢ်သးမ့ၢ်နီၤ. သုတကဲထီၣ်လၢတၢ် ပကတဲလၢတၢ်တလံၤတပျၢ်တဂ့ၤ ဒ်န့ၣ်မ့ၢ်နီၤ. ခီပညီလၢဟီၣ်ကဝီၤတၢ်လီၢ်ဝဲန့ၣ်န့ၣ်မ့ၢ်နီၤ. အဃိန့ၣ် မ့မ့ၢ်လၢပှၤလၢအိၣ်လၢတၢ်လီၢ်အဂၤလၢတၢ်ချၢသ့ၣ်တဖၣ်ဒီးကတဲဝဲ တလိၣ်ဘၣ်ယဲန့ၣ်ယဲန့ၣ် ပှၤထုးထီၣ်ယဲန့ၣ် တဲဒၣ်ဝဲအဝဲသ့ၣ်အီၤဒ်န့ၣ် တမ့ၢ်လၢက့ၤအိၣ်ဝဲလၢတၢ်လီၢ်ဝဲန့ၣ်ဘၣ် ဟီၣ်ကဝီၤဝဲန့ၣ်ဘၣ်အဃိဒီး အဝဲသ့ၣ်န့ၣ် တၢ်ဂ့ၢ်ကီတအိၣ်ဘၣ်လၢဒီပုၢ်ဒီဝဲၢ်လၢအိၣ်တ့ၢ်ဒံးဝဲလၢဟီၣ်ကဝီၤဝဲန့ၣ် ဒီးဘၣ်ဃုအီၣ်လုၢ်အီၣ်သးသမူဒီးအိၣ်ဆိးဝဲလၢဟီၣ်ကဝီၤဝဲဒ်န့ၣ်အပူၤသ့ၣ်တဖၣ်လၢ ပှၤအါဂၤလီၤမ့ၢ်နီၤ ပှၤလၢအိၣ်လၢတၢ်ချၢန့ၣ်စှၤဂၤလီၤ. အဃိတၢ်ဒီး မ်သုကလူၤဘၣ်ထွဲဘၣ်ပှၤဘၣ်မူဘၣ်ဒါသ့ၣ်တဖၣ်အတၢ်ဟ့ၣ်ပလီၢ် ဒီးတၢ်နဲၣ်လီၤသုတၢ်ဟ့ၣ်ကူၣ်ဟ့ၣ်ဖးတက့ၢ်. ဒီးတၢ်တမံၤမံၤလၢသုမ့ၢ်ဘၣ်သးသ့ၣ်ညါဒီးသုမ့ၢ်ဘၣ်သးလဲၤဟီသုလဲၤတၢၣ်ပီၣ်ဒီးပှၤမူဘၣ်ဒါဖဲန့ၣ် ပှၤရဲၣ်ကျဲၤန့ၢ်သုသ့လီၤမ့ၢ်နီၤ. သုမ့ၢ်ဟဲတၢၣ်ပီၣ်ဒီးပှၤလၢတၢ်ချၢသ့ၣ်တဖၣ်တမ့ၢ်လၢ ကအုၣ်ကီၤသးလၢသုဂီၢ်သ့နီတမံၤဘၣ် ဒီပုၢ်ဒီဝဲၢ်အဲၣ်ဒိးတဲပၠးဒ်န့ၣ်မ့ၢ်နီၤ. မၤပိာ်ထွဲလၢဟီၣ်ကဝီၤတၢ်နဲၣ်လီၤလၢပှၤမူဘၣ်ဒါသ့ၣ်တဖၣ်လၢအိၣ်ဖဲန့ၣ်တက့ၢ်မ့ၢ်နီၤ. အဲၣ်ဒိးတဲဒ်န့ၣ် အဝဲတၢ်ဟ့ၣ်ကူၣ်ဟ့ၣ်ဖးလၢအဂ့ၤကတၢၢ်လီၤ ဒီပုၢ်ဒီဝဲၢ်မ့ၢ်နီၤ. ပကလဲၤကဒါက့ၤ တၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါ, တၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါန့ၣ် ဘၣ်ဃးဝဲဒၣ်လၢ PDF မ့ၢ်နီၤ, NUG စုတီၤဖီလာ် အဝဲကဲထီၣ်ဝဲဒၣ်တၢ်ပၢၢ်ဆၢအသုးတဖုလၢပကတဲမးလၢ အဝဲဘၣ်သံဘၣ်ဂီၢ်အါဂီၢ်ဂီၢ်မ့ၢ်နီၤ, အခီပညီန့ၣ် မ့ၢ်ဝဲဒၣ်တၢ်ပၢၢ်ဆၢ အကျိၤအဒ့စ့ၢ်ကီးလီၤမ့ၢ်နီၤ, အဝဲသ့ၣ်စ့ၢ်ကီးအံၤ, ဒီးတၢ်ဂ့ၢ်တၢ်ကျိၤဒ်အံၤ ဒီပုၢ်ဒီဝဲၢ်မ့ၢ်နီၤ, လၢမကွေးကီၢ်ခီ ကိးဒၣ်လၢ မကွေးတိုင်း မ့ၢ်နီၤ, ချောင်းမြို့နယ် အခီပညီန့ၣ် အဝဲဒၣ် ချောင်း တကီၢ်ဆၣ်ပူၤ သုးမီၤစိရိၤဖီၣ်သမူချုးဝဲ PDF သ့ၣ်တဖၣ်ဝံၤ ခးသံဝဲခဲလၢာ်ကအိၣ်ဝဲ 20 ဂၤဒီး မၤန့ၢ်ဃုာ်ဝဲဒီးစုကဝဲၤန့ၣ်လီၤ. မကွေးကီၢ်ခီ ကိးဒၣ်လၢ ချောင်း ကီၢ်ဆၣ် လၢအမ့ၢ်ဝဲသုးမီၤစိရိၤတကပၤအံၤန့ၣ် တဲဝဲဒၣ် ကူကၤထီၣ်ဝဲဒၣ်ကမျၢၢ်ကူသိးဝံၤ နုာ်လီၤကဝီၤဝဲဒၣ် PDF တၢ်လီၢ်ဒီးနုာ်လီၤသဖှိဝဲအဃိ နုာ်လီၤသဖှိဝဲတဘျီဃီအဃိ ဖီၣ်သမူချုးဝဲ PDF 19 ဂၤအကျါ, နွံဂၤ, ခံဂၤန့ၣ် ဃ့ၢ်ပူၤဖျဲးဝဲဒၣ်ဒီး PDF ဘၣ်တၢ်ခးသံဝဲခံသၢဂၤစ့ၢ်ကီးခဲလၢာ် အဂၤ 20 သံဝဲဒၣ်အဂ့ၢ်န့ၣ် PDF တၢ်ကစီၣ်တဖၣ်ထုးထီၣ်ပာ်ဖျါဝဲဒၣ်န့ၣ်လီၤ. ဆၢကတီၢ်ဖဲအပူၤကွံာ်လါယူၤလံအသီ 10, 2026 နံၣ်အနံၤ ကဘၣ်ဝဲဒၣ်ဖဲမုၢ်ထူၣ် 12 နၣ်ရံၣ်တီတီအဆၢကတီၢ်န့ၣ် ဖဲ ချောင်း တကီၢ်ဆၣ် ကိးဒၣ်လၢ တောင်သာ သဝီဒီး ကိးဒၣ်လၢ စၢမ်ကၣ် သဝီအကပၤ မကွေးကီၢ်ရ့ၣ် လၢအမ့ၢ်ဝဲဒၣ် PDF သုးရ့ၣ်သၢ ခီပညီ မကွေးကီၢ်ဆၣ် မကွေးအကီၢ်ရ့ၣ်မ့ၢ်နီၤ PDF ပာ်လီၤဝဲဒၣ်သုးရ့ၣ်သၢ အိၣ်ဖှိၣ်ဃုာ်ဝဲဝဲတၢ်လီၢ်န့ၣ် မီၤစိရိၤသုးကျိၤသ့ၣ်တဖၣ်ဟဲထီၣ်ဝဲဒၣ်ဒီး သုးကျိၤ မီၤစိရိၤသုးကျိၤအံၤ တုၤမ့ၢ်ဒိးန့ၢ်ဘၣ်ဝဲတၢ်ကစီၣ်လၢ PDF သ့ၣ်တဖၣ်အိၣ်ဖှိၣ်ဝဲဖဲန့ၣ်ဒီး အဝဲသ့ၣ်အံၤဆီတလဲက့ၤဝဲသုးကူသုးကးဝံၤ ကူကၤထီၣ်ဝဲကမျၢၢ်ကူကၤဝံၤ ဆီတလဲကွံာ်ဝဲ equipment လၢအလိၤသ့ၣ်တဖၣ်ဝံၤဒီး ဖျီၣ်ထီၣ်ဝဲခိၣ်ဖျီၣ်ဒ် PDF သ့ၣ်တဖၣ်အသိးဝံၤ လီၤဆီဒၣ်တၢ်မ့ၢ်နီၤ မီၤစိရိၤသုးကျိၤပၣ်ဃုာ်ဝဲဒီးပၢၤကီၢ်သ့ၣ်တဖၣ်ဝံၤဒီး တဲဝဲဒၣ် နုာ်လီၤကဝီၤဝဲ PDF ဟီၣ်ကဝီၤပူၤဝံၤ အဝဲသ့ၣ်ဟဲသုးဘူးထီၣ်အသးဒီး PDF အသုးကလၢၤအံၤအဆၢကတီၢ်အခါ တဲဝဲဒၣ်မ့ၢ်နီၤ PDF သုးဖိလၢခိးတၢ်ဘံၣ်တၢ်ဘၢလၢ gate သ့ၣ်တဖၣ်န့ၣ် ဆိကမိၣ်ဝဲဒၣ်လၢအသကိးလၢတၢ်လီၢ်အဂၤ ကဟဲဝဲတၢ်အိၣ်ဖှိၣ်အဆၢကတီၢ်စ့ၢ်ကီးဒီး အဝဲခီပညီဒီး ဆိကမိၣ်ဝဲဒၣ် PDF စ့ၢ်ကီးလီၤ ဟဲမ့ၢ်နီၤ ခီပညီဝဲ ပှၤကူပှၤကၤဒ်သိး PDF ဒ်သိးအဝဲသ့ၣ်မ့ၢ်နီၤ ဘျီဒုဒီးဖဲန့ၣ်အဆၢကတီၢ်အခါန့ၣ် အဝဲသ့ၣ် PDF သုးလၢခိးတၢ်ဘံၣ်တၢ်ဘၢသ့ၣ်တဖၣ်န့ၣ် တဲဝဲဒၣ်မ့ၢ်နီၤ ဟံးလိာ်ကွၢ်မဲာ်စုစ့ၢ်ကီးဒီးသုးမီၤစိရိၤသုးကျိၤ တသ့ၣ်ညါဝဲဒၣ်လၢအမ့ၢ်သုးမီၤစိရိၤဘၣ်ဒီး နိးစဲးလိာ်သးဝံၤဒီး တုၤမ့ၢ်သုးမီၤစိရိၤအံၤ ကဝီၤတံၢ်ဃာ်အသ့ၣ်တၢ်လီၢ်ဝံၤတဖိနုာ်လီၤအဆၢကတီၢ်အခါန့ၣ် PDF သုးခိးတၢ်ဘံၣ်တၢ်ဘၢသ့ၣ်တဖၣ်အံၤ ဘၣ်တၢ်ခးသံကွံာ်ဝဲသၢဂၤဒီး သုးမီၤစိရိၤနုာ်လီၤဖီၣ်သမူချုးဝဲဒၣ် PDF သုးသ့ၣ်တဖၣ်ဖဲန့ၣ်ခဲလၢာ်အဂၤ 19 ဂၤ, 19 ဂၤအကျါန့ၣ် ဃ့ၢ်ပူၤဖျဲးချုးဝဲဒၣ်ခံဂၤ ဒီးမ့မ့ၢ်လၢပှၤ 17 ဂၤ လၢတၢ်ဖီၣ်ချုးဝဲဒၣ်အံၤန့ၣ် သုးမီၤစိရိၤဆှၢထီၣ်အဝဲသ့ၣ်ဝံၤ က့ၤကိးဝဲသ့ၣ်လၢ အဝဲက့ၤကိးဝဲသ့ၣ်ဆူနီၤ ကိးဒၣ်လၢ ချောင်း ကီၢ်ဆၣ်လၢ တောင်သာ သဝီပူၤဝံၤဒီး ကိးဝဲဒၣ်ဖဲကၠိကရၢၢ်ပူၤဝံၤ သမံသမိးဝဲ မၤဒၢၣ်မၤဆါမၤပယၢၤဝဲဒၣ်ဝံၤ ရဲၣ်လီၤဝဲပှၤသ့ၣ်တဖၣ် 17 ဂၤဒီးခးသံကွံာ်ဝဲဒၣ်ကိးဂၤဒဲးန့ၣ်လီၤ. ဒီးသုးမီၤစိရိၤအံၤန့ၣ် မၤသံဝဲပှၤ PDF သ့ၣ်တဖၣ်အံၤဝံၤလီၤဒ်န့ၣ် ဒီးဆၢကတီၢ်ဖဲလါယူၤလံအသီ 10 ကဘၣ်ဝဲဒၣ်ဖဲမုၢ်ဃ့ၢ်လီၤ 3 နၣ်ရံၣ်အဆၢကတီၢ်န့ၣ် အဝဲသ့ၣ် ပာ်ဖျါထီၣ်က့ၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်ဒီးရဲၣ်လီၤဝဲဒၣ် PDF အသံကၠိၣ်သ့ၣ်တဖၣ်အံၤ ခဲလၢာ်ခဲဆ့ ဒီးစုကဝဲၤလၢမၤန့ၢ်ဝဲသ့ၣ်တဖၣ်ပာ်ဖျါဃုာ်ဝဲဒၣ်န့ၣ်လီၤ. ဒီးတၢ်ဂ့ၢ်ဝဲအံၤအဖီခိၣ်န့ၣ် တၢ်ထံၣ်ဘၣ်ဝဲဒၣ်အသိး တၢ်သ့ၣ်ညါလၢသုးမီၤစိရိၤအံၤခးသံဝဲဒၣ် PDF သ့ၣ်တဖၣ်န့ၣ် ခးဝဲဖဲအခိၣ်တိသၣ်ကိးဂၤဒဲးလီၤ. ခီပညီခးဝဲခိၣ်ထံခိၣ်ဖဲမ့ၢ်နီၤ လီၤဒီးသံကိးဂၤဒဲးဒ်န့ၣ် ဒီးတကးဘၣ်မဲာ်ညါ PDF သုးလၢအသံသ့ၣ်တဖၣ်အံၤ သုးရ့ၣ်သုးထံး အခီၣ်ထံးခီၣ်ဘိအပှၤသ့ၣ်တဖၣ်န့ၣ်မ့ၢ်ဝဲဒၣ် မကွေးကီၢ်ခီ မကွေးကီၢ်ရ့ၣ် PDF သုးရ့ၣ်သၢအပှၤန့ၣ် 13 ဂၤ, ဒီး PDF မကွေးကီၢ်ခီ မကွေးကီၢ်ရ့ၣ် သုးရ့ၣ်တၢအပှၤန့ၣ်တဂၤ, ဒီးပၣ်ဃုာ်စ့ၢ်ကီးဒီး မကွေးကီၢ်ခီ မကွေးကီၢ်ရ့ၣ် NUG စုတီၤဖီလာ် အဝဲဘံၣ်ဘၢသုးကရူၢ် ပကဖ န့ၣ် ဃုဂၤ ခဲလၢာ်ခဲဆ့အဂၤ 20 အံၤန့ၣ် သံဝဲဘျီဝဲအံၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤ တၢ်ကစီၣ် ဒီးတကးဒံးဘၣ်အမဲာ်ညါန့ၣ် PDF သုးလၢအသံသ့ၣ်တဖၣ်အံၤန့ၣ် လၢတၢ်ကမၤန့ၢ်က့ၤဝဲအသံကၠိၣ်အဂီၢ်န့ၣ် တဲဝဲဒၣ်မ့ၢ်နီၤ PDF သုးကရူၢ်အဂၤသ့ၣ်တဖၣ်ဂုာ်ကျဲးစၢးဝဲအဖၢမုၢ်လီၤ. သုးမီၤစိရိၤသ့ၣ်တဖၣ်အံၤန့ၣ် ဆှၢထီၣ်ကဒီးသုးကျိၤ ဟူးဂဲၤဒံးဝဲဖဲဟီၣ်ကဝီၤဖဲန့ၣ်ဒီး တၢ်လဲၤမၤန့ၢ်က့ၤဝဲအသကိးသံကၠိၣ်သ့ၣ်တဖၣ်တန့ၢ်ဒံးဘၣ်, ဒီးတၢ်ဒုးကဲထီၣ်ဒံးဝဲအဖၢမုၢ်ဖဲ ချောင်း ကီၢ်ဆၣ်အပူၤနီၤ ဖဲဟီၣ်ကဝီၤဖဲတၢ်ကဲထီၣ်သးအလီၢ်န့ၣ် တုၤလၢခဲအံၤအဂ့ၢ်န့ၣ် PDF ပှၤဘၣ်မူဘၣ်ဒါတကပၤစံးဝဲအသိးသ့ၣ်ညါဘၣ်န့ၣ်လီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါလၢတဲပၠးဝဲဒၣ်ဒီပုၢ်ဒီဝဲၢ်လၢတဟါညါအံၤန့ၣ်လီၤ. တၢ်ဂ့ၢ်တၢ်ကျိၤတၢ်ကစီၣ်အဂၤဟီဒ်န့ၣ် အဲၣ်ဒိးတဲပၠးဝဲဒီပုၢ်ဒီဝဲၢ်ကအိၣ်ဝဲတစဲးဖိဒံးဘၣ်အံၤလၢသုးက့လွံၢ်တပၤန့ၣ် သုး အဝဲဒၣ် ပသ့ၣ်ညါဘၣ်လၢအဝဲ သုးဖိဟ့ၣ်လီၤသးတဂၤနီၤ ဘၣ်တၢ်ပာ်ဖျါထီၣ်ဝဲမ့ၢ်နီၤ. အဝဲယဲ ကဲတခါမ့ၢ်ဒီပုၢ်ဒီဝဲၢ်နီၤ, အဝဲ သုးက့လွံၢ်န့ၣ် အဝဲအိၣ်ဒီးအတၢ်တခါ, ခီပညီသုးဖိမ့ၢ်ဂ့ၤ သုးခိၣ်မ့ၢ်ဂ့ၤ သုးဖဲလဲၣ်ဖဲလဲၣ် အဝဲမ့ၢ်သံန့ၣ်မ့ၢ်နီၤ အဝဲသ့ၣ်န့ၣ်ပာ်ဖျါန့ၢ်ဝဲဒၣ်လၢပှၤကမျၢၢ်မဲာ်ညါ, ဒ်သိးလၢသုးအဝဲဒၣ်ပကတဲယၤလဲၣ် ဘူးတံၢ်ဆွေမျိုးမ့ၢ်ဂ့ၤ အပှၤကလုာ်လၢအဲၣ်ဘၣ်သ့ၣ်တဖၣ်ကသ့ၣ်ညါထွဲမ့ၢ်နီၤ. မ့မ့ၢ်လၢသုးရ့ၣ်သုးက့အဂၤသ့ၣ်တဖၣ်န့ၣ် သးအုးလၢပှၤကသံယိာ်သ့ၣ်ညါဘၣ် ဒီပုၢ်ဒီဝဲၢ် ပာ်ဘံၣ်ပာ်ဘၢဝဲဒၣ်မ့ၢ်နီၤ. တၢ်လၢတၢ်သံလီၤဒုန့ၣ် အသံလီၤ ဒီပုၢ်ဒီဝဲၢ် ပှၤဒူပှၤဃိလၢဟ့ၣ်လီၤသးန့ၣ် ပှၤသ့ၣ်ညါဝဲလီၤနီၤ. နကပာ်ဘံၣ်ပာ်ဘၢထဲလဲၣ်ထဲလဲၣ် ဘၣ်ဆၣ်သနာ်က့န့ၣ် နကပျံၤလၢဒုၣ်ဒါကသ့ၣ်ညါနတၢ်ဂံၢ်စံးဘၣ်ဆၣ်တၢ်တခါဒီး အထလၢတစဲးဖိအဲၣ်ဒိးတဲမ့ၢ်နီၤ. ပှၤလၢဟ့ၣ်လီၤသးမ့ၢ်ဂ့ၤ, ပှၤလၢအသးကအိၣ်န့ၣ် သးတဆီၣ်လၢ ပှၤလၢအလဲၤပူၤကွံာ် ဒီးပှၤလၢသး သုးဟီၣ်လၢအဆူၣ်လၢအအိၣ်ဒ်န့ၣ် အိၣ်ဒီဒူၣ်လီၤ တဘၣ်ကိၢ်တဂ့ၤမ့ၢ်နီၤ. အဃိန့ၣ် တၢ်ပၢၢ်ဆၢန့ၣ်ဂၢၢ်ကျၢၤလီၤ. ဒီးအဃိန့ၣ် လၢအပူၤကွံာ်န့ၣ် သုးရ့ၣ်သုးဒ့ကီၢ်ရ့ၣ်ကီၢ်ဆၣ်လၢအဂၤသ့ၣ်တဖၣ်န့ၣ် သုးဖိသံဒီဒူၣ်ဒီထၢစ့ၢ်ကီးလီၤ. သနာ်က့ပာ်ဖျါထီၣ်ဝဲဘၣ်မ့ၢ်နီၤ, ပာ်ဖျါဝဲတၢ်ကစီၣ်ပူၤတဘူၣ်ဘၣ် သးအုးဝဲဒၣ်လၢမ့ၢ်မတၤဒုမတၤဒုဒ်န့ၣ် ဘၣ်ဆၣ်သနာ်က့မ့မ့ၢ်လၢ သုးက့လွံၢ်န့ၣ် အဝဲထုးထီၣ်ပာ်ဖျါဝဲဒၣ်လိၤလိၤလီၤမ့ၢ်နီၤ. ကဲတခါအဝဲန့ၣ် ဒီးပတဲယၤလဲၣ်နီၤ အဝဲတဲဝဲဒၣ်မ့ၢ်နီၤ, ဖဲလါယူၤလံအသီ 10 အနံၤန့ၣ်မ့ၢ် လါယူၤလံအပူၤကွံာ် အဝဲဒၣ် sorry အဝဲ လါယူၤလံအသီ 10 အဝဲ 2026 နံၣ်န့ၣ် အဝဲသ့ၣ်ညါလၢသုးဖိဟ့ၣ်လီၤက့ၤအသးသမူတဂၤမ့ၢ်နီၤ. သုးဖိတဂၤအံၤန့ၣ် မ့ၢ်ဝဲဒၣ်သုးဖိစီၤစၣ်တ့ဖိနီၤ, မ့ၢ်စီၤစၣ်တ့ဖိ, စီၤစၣ်တ့ဖိကိးဝဲမံၤန့ၣ် အသးနံၣ်အိၣ်ဝဲဒၣ် 19 နံၣ်, အဝဲသုးထံးန့ၣ်မ့ၢ်ဝဲဒၣ်သုးက့နီၣ်ဂံၢ်လွံၢ်ဒုးယၤကရူၢ်မ့ၢ်နီၤ, ခီပညီအဝဲဒုးယၤကရူၢ်နီၤ, ခီပညီန့ၣ် အဝဲ ပကတဲလဲၣ် တိုက်ခိုက်ရေးစစ်ကြောင်းအဖွဲ့မ့ၢ်နီၤ, ဒီးအဝဲအိၣ်ဖျဲၣ်ဝဲဒၣ်ဖဲ တဲဝဲဒၣ်လါ အဝဲပကတဲလၢ လါ March 3 သီ 2007 နံၣ်န့ၣ် အဝဲအိၣ်ဖျဲၣ်ဖဲန့ၣ်မ့ၢ်နီၤ, အဝဲဟ့ၣ်လီၤက့ၤအသးသမူဖဲ လါယူၤလံအသီ 10 2026 နံၣ်အနံၤလၢထံကီၢ်ဒီးပှၤကလုာ်အဂီၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်သုးက့လွံၢ်နီၤ, ပာ်ဖျါထီၣ်ဝဲဒၣ်သုးဖိတဂၤအံၤ အိၣ်ဝဲဒၣ်ဒီးအတၢ်ဂီၤတၢ်ဖီၣ်ခဲလၢာ်စ့ၢ်ကီး, သုကထံၣ်ဘၣ်ဝဲဒၣ်ဖဲ အဝဲ တၢ်ဂီၤပူၤ ဒီးအဝဲမ့ၢ်ဝဲဒၣ် ပှၤလၢအဲၣ်ဘၣ်ဝဲဒၣ်ကညီဒီကလုာ်စၢဖှိၣ်ကရၢ ဂီၢ်သ့ၣ်တဖၣ်မ့ၢ်နီၤ, အဝဲန့ၣ်မ့ၢ်ဝဲဒၣ် သုးဖိတဂၤ တၢ်ဟ့ၣ်လီၤသးလၢကညီဒီကလုာ်အဂီၢ် လၢထံကီၢ်ဒီးပှၤကလုာ်အဂီၢ်အဃိန့ၣ် ဘၣ်တၢ်ပာ်ဖျါထီၣ်စ့ၢ်ကီးပှဲၤဒီးသုးသ့ၣ်လၤကပီၤန့ၣ်လီၤ. သုးဖိဂ့ၤသုးခိၣ်ဂ့ၤကမျၢၢ်ဂ့ၤနီၤ, အဝဲသ့ၣ်န့ၣ်မ့ၢ်ပှၤလၢအိၣ်ဒီးလၤကပီၤလီၤ. မ့မ့ၢ်သုးရ့ၣ်သုးဒ့အဂၤတဖၣ်န့ၣ် အပှၤသံအီၤပာ်ခူသူၣ်ဝဲလီၤနီၤ, လဲၤပာ်ခူသူၣ်ဝဲဒ်လဲၣ် ပတဲလိၤလိၤတဲသ့လီၤမ့ၢ်နီၤ, လၢတၢ်ဘံၣ်တၢ်ဘၢလၢမနုၤအဂီၢ်လၢပတယာ်တဘၣ်ဘၣ် ဒီပုၢ်ဒီဝဲၢ်ဒ်န့ၣ် ဒီးအဝဲအီၤဒုဒီးကမ့ၢ်ဝဲတၢ်ပနီၣ်တခါလၢတၢ်သ့ၣ်နီၣ်က့ၤ လၢဘူးတံၢ်မ့ၢ်ဂ့ၤ, အပှၤကလုာ်မ့ၢ်ဂ့ၤ, အခိၣ်အနၢ်မ့ၢ်ဂ့ၤဒီး ကထံၣ်ထွဲက့ၤဝဲ က့ၢ်အဂီၤဒီးအဝဲတၢ်ကွဲးလီၤဝဲမုၢ်နံၤဖဲအံၤအိၣ်ဝဲစ့ၢ်ကီးန့ၣ်လီၤ. တၢ်ဘျုးကိးဂၤဒဲး ဒီပုၢ်ဒီဝဲၢ် အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ, မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်ယတၢ်ဆၢဂ့ၤဘၣ်သုအါလီၤ. တၢ်ဘျုး.